ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီအတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်တခါအံၤအခိၣ်တီန့ၣ် ကွဲးဝဲဒၣ်ဒ်အံၤ, ပယီၤသုးနုာ်လီၤမၤဟးဂီၤကမျၢၢ် ပှၤဃ့တၢ်ဒုးဖိအဟံၣ်အဃီ ဒီးဖီၣ်မၤသံကမျၢၢ်တဂၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီတခါနီၤ. ဒီးတၢ်ကစီၣ်ဒ်အံၤန့ၣ် ပထံၣ်ဘၣ်အီၤကဲထီၣ်အသး တလီၢ်လီၢ်တလီၢ်လီၢ် တလီၢ်လီၢ်တလီၢ်လီၢ်, ပတဲတၢ်ကတိၤဒ်အံၤသ့လီၤ, တလီၢ်လီၢ်တလီၢ်လီၢ်လီၤ. ပယီၤအတၢ်နုာ်လီၤမၤဟးဂူာ်ဟးဂီၤ, နုာ်လီၤဒွဲၣ်ဟးဂီၤ, ခးလီၤကျိဖးဒိၣ်, မၤသံပှၤသဝီဖိ, မၤပျံၤမၤဖုးပှၤသဝီဖိ, တၢ်ကစီၣ်ဒ်အံၤ ပထံၣ်တလီၢ်လီၢ်တလီၢ်လီၢ်လီၤ. အဃိသတးဒီးန့ၣ်ဒီး ပသးအံၤန့ၣ် မ့ၢ်တဲလိၤလိၤ သ့ၣ်မုၢ်သ့ၣ်ဖးလီၤကလဲကွံာ် ပတဲက့ၤလၢအဂ့ၢ်ကျိၤတဘၣ်တသ့လၢၤဘၣ်. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ဖဲ လါ February 3 သီ 2023 ခီပညီဖဲမဟါတနံၤန့ၣ်လီၤ. တၢ်ကစီၣ်အခိၣ်တီဖးလၢ်တဲဝဲ ဖဲအပူၤကွံာ် လါ January 27 သီအခါ လၢကညီကီၢ်စဲၣ် သၣ်တီၣ်ကၠံ 13 မံလးန့ၣ် ခီဖျိပယီၤသုးခးလီၤကျိဖးဒိၣ်အဃိ လီၢ်ကဝီၤ ကမျၢၢ်ဘၣ်ဃ့ဝဲ, ဒီးကမျၢၢ်လၢအဃ့ထီၣ်သ့ၣ်တဖၣ်အံၤ ပယီၤသုးနုာ်လီၤမၤဟးဂီၤအဟံၣ်အဃီတနီၤ, ဒီးဖီၣ်မၤဒၢၣ်မၤသံကွံာ်ဝဲ လီၢ်ကဝီၤကမျၢၢ်တဂၤစ့ၢ်ကီးအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲန့ၣ်လီၤ. အဝဲအံၤန့ၣ်ဘၣ်တၢ်ပာ်ဖျါဝဲဒၣ်လၢ ကမျၢၢ်နီၤ ပှၤလၢအထံၣ်တၢ်လၢအကဲထီၣ်သးသ့ၣ်တဖၣ်, တၢ်ဂ့ၢ်န့ၣ်ကဲထီၣ်ဒၣ်သးလၢ 27 သီလံတဲဝဲဒၣ်, မ့မ့ၢ်လၢတၢ်လီၢ်တၢ်ကျဲဃီန့ၣ်ဒီး ကိးဝဲဒၣ်လၢသၣ်တီၣ်ဝ့ၢ်, တနီၤကိးလၢ 13 မံလး, တဲဝဲဒၣ်ခီဖျိလၢပယီၤသုးသ့ၣ်တဖၣ်န့ၣ် ခးလီၤဝဲကျိဖးဒိၣ်နီၤ လီၢ်ကဝီၤ, လၢလီၢ်ကဝီၤ, လီၢ်ကဝီၤကမျၢၢ် ဝံသးစူၤ ခးလီၤကျိဖးဒိၣ်အဃိန့ၣ်ဒီး ပှၤကမျၢၢ်သ့ၣ်တဖၣ်န့ၣ်ဘၣ်စံၣ်, ဒီးပှၤလၢအစံၣ်သ့ၣ်တဖၣ်န့ၣ် ပှၤဒၢးပှၤလီၢ်ဒီးအိၣ်လီၤတဲာ်က့ၤဝဲဒၣ်န့ၣ်, အိၣ်လီၤတဲာ်က့ၤဝဲဒၣ်ဝံၤဒီး ပယီၤလဲၤဝဲနုာ်တဲဝဲဒၣ်မၤဟးဂူာ်ဟးဂီၤဝဲဒၣ်တၢ်, အဝဲန့ၣ်မ့ၢ်ဝဲဒၣ် ပှၤအၢပှၤသီ အသကဲးပဝးန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ပယီၤသုးနုာ်လီၤ ဃုခွံးခွးမၤဟးဂီၤတၢ်ဖိတၢ်လံၤလၢလီၢ်ကဝီၤကမျၢၢ် ဃ့တၢ်ဒုး တဖၣ်အံၤအဟံၣ်ပူၤဃီပူၤ, ဒီးဖီၣ်မၤဒၢၣ်ဝဲလီၢ်ကဝီၤကမျၢၢ်တဂၤအံၤ, ဒီးမၤသံကွံာ်ဝဲဖဲ ကျေးဇူးတောင်ကုန်း, ကျေးဇူးတောင်ကုန်း အဂ့ၢ်န့ၣ် ကမျၢၢ်လၢအအိၣ်သၣ်တီၣ်ဝ့ၢ်ပူၤတဂၤ စံးဝဲဒ်အံၤန့ၣ်လီၤ. ဘၣ်ဒီးယဆိကမိၣ်သးပှၤစံၣ်အကျါန့ၣ် တၢ်တဂၤ ဘၣ်တဘၣ်ယဆိကမိၣ်သးလၢတစံၣ်ဘၣ်, မ့တမ့ၢ်ဘၣ်ခီမ့ၢ် အဝဲကခိးကွၢ်ဝဲတၢ်အိၣ်သးတမံၤမံၤဒံးဧါ, ဘၣ်ဆၣ်နာ်က့ဒီးအတၢ်န့ၣ်လဲၤတပျးန့ၢ်အီၤဒီးပယီၤဖီၣ်အီၤချုး, ပယီၤဖီၣ်အီၤချုးဘျီဒီးပယီၤမၤဒၢၣ်အီၤန့ၣ် ဝံၤဘျီန့ၣ်ဒီး အကတၢၢ်န့ၣ် တၢ်မၤသံကွံာ်အီၤသုဘၣ်. ကဲ ပကလဲၤကနၣ်ကွၢ်လၢကမျၢၢ်ပှၤပာ်ဖျါထီၣ်တၢ်တဂၤ, တဲဝဲဒၣ်ဒ်အံၤ, ဟံၣ်လၢ ပယီၤသုးမၤဟးဂီၤဝဲတဖျၢၣ်န့ၣ် အကဲဝဲဒၣ်ယသကိးအဟံၣ်လီၤ. တၢ်ဖိတၢ်လံၤလၢအိၣ်ဟံၣ်ပူၤတဖၣ်န့ၣ် အဝဲသ့ၣ်တီၢ်သဲၣ်ဖးမၤဟးဂီၤဝဲမ့ၢ်နီၤ. တၢ်ဖိတၢ်လံၤလၢလုၢ်ဒိၣ်ပှ့ၤဒိၣ်တအိၣ်ဘၣ်အဃိ တက့ၤစိာ်တၢ်နီတမံၤဘၣ်. ဟံၣ်လၢပှၤမ့ၢ်တအိၣ်ဘၣ်န့ၣ် ပယီၤသုးပာ်နီၣ်ဝဲလၢ PDF, ဟံၣ်လၢပှၤမ့ၢ်တအိၣ်ဘၣ်န့ၣ် ပယီၤသုးပာ်ပနီၣ်ဝဲလၢ PDF အဟံၣ်လီၤ. ကမျၢၢ်လၢအသံတဂၤန့ၣ် အဖိအိၣ်တဂၤ, ပှၤမၤသံအီၤလၢ ကျေးဇူးတောင်ကုန်း န့ၣ်မ့ၢ်နီၤ. မ့မ့ၢ်အဟံၣ်ဖိဃီဖိခီန့ၣ် တတဲဖျါဝဲဘၣ်, ကဘၣ်မ့ၢ်ပယီၤသုးမၤပျံၤမၤဖုးဃာ်အီၤလီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အခီပညီန့ၣ် ပှၤကစံၣ်တနီၤ တစံၣ်ဘၣ်တနီၤ, ပှၤလၢအတစံၣ်ဘၣ်သ့ၣ်တဖၣ်န့ၣ်ဒီး ပယီၤပာ်ပနီၣ်ဝဲဒၣ်လၢမ့ၢ်ကမျၢၢ်စဲးနီၤ, ပှၤလၢအစံၣ်သ့ၣ်တဖၣ်န့ၣ်ဒုး ပယီၤပဲာ်အၢပဲာ်သီဝဲဒၣ်လၢကဲဝဲဒၣ် PDF လီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်လီၢ်ကဝီၤကမျၢၢ်ပိာ်ခွါ လၢပယီၤသုးမၤသံအီၤတဂၤအံၤ ဖဲလါ January 27 သီန့ၣ် ပယီၤသုးဖီၣ်က့ၤကိးအီၤ ဒီးမုၢ်ဝါထီၣ်ဂီၤခီန့ၣ် ပယီၤသုးသမံသမိးတီၢ်မၤဒၢၣ်အီၤဝံၤ ပျၢ်လီၤက့ၤဝဲဘၣ်ဆၣ် ပှၤထံၣ်က့ၤအီၤလၢကျဲကပၤ အဟးတသ့လၢၤဘၣ်. ဒီးဖဲလါ January 29 သီဂီၤခီန့ၣ် ပနၢ်ဟူလၢပယီၤသုးခးသံကွံာ်အီၤအဂ့ၢ်န့ၣ် လီၢ်ကဝီၤဂံၢ်ခီၣ်ထံးပှၤဟ့ၣ်တၢ်ကစီၣ်တဖၣ် စံးဝဲန့ၣ်လီၤ. အဝဲအံၤမ့ၢ်ပှၤတဂၤလၢလီၤသးကညီၤဒိၣ်မး တဲညီလိၤလိၤ, ပပှၤကလုာ်ဘၣ်သံဒ်အံၤန့ၣ် အဂၤဒုးယဆိကမိၣ်သးလၢပတဲလၢအဂ့ၢ်ကျိၤတသ့လၢၤဘၣ်. ပှၤဖီၣ်အီၤဖဲ 27 သီ တဲဝဲဒၣ် ပှၤက့ၤကိးအီၤ, မုၢ်ဝါထီၣ် 28 သီန့ၣ်ဒီး ပှၤသမံသမိးအီၤ, ပှၤသမံသမိးအီၤဝံၤဘျီန့ၣ် ပှၤမၤဒၢၣ်အီၤ ဝံၤဘျီန့ၣ် တဲဝဲဒၣ်ပှၤပျၢ်လီၤက့ၤအီၤ ဘၣ်ဆၣ်သနာ်က့ တဲဝဲဒၣ် 29 သီမးန့ၣ်ဒီး ပှၤထံၣ်အီၤ လၢကျဲကပၤ တဲဝဲဒၣ်အဟးတသ့လၢၤ. အဝံသးစူၤ ပှၤထံၣ်အီၤလၢကျဲကပၤ ကဘၣ်မ့ၢ်လၢ 28 သီဂၤသၢ အဟးဝဲဒၣ်တသ့လၢၤဘၣ် တဲဝဲ. ဝံၤဘျီန့ၣ်ဒီးဖဲ 29 သီန့ၣ် ပယီၤသုးခးသံကွံာ်သုးဘၣ် တဲဝဲဒၣ်. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ လၢအကဲထီၣ်သးဒီး အဝဲ ပှၤပိာ်ခွါတဂၤ, တၢ်တဂၤအံၤဒုးအမံၤအသၣ်ဒုးတဘၣ်တၢ်ကွဲးဖျါဘၣ်, ဘၣ်ဆၣ်န့ၣ်ဒီးတဲဝဲဒၣ်အဖိန့ၣ်အိၣ်ဝဲဒၣ်တဂၤ. ဝံၤဘျီန့ၣ် ဆူမဲာ်ညါန့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ တကီၢ်ခါခဲအံၤ လၢသၣ်တီဝ့ၢ်ပူၤန့ၣ် လီၢ်ကဝီၤကမျၢၢ်တဖၣ် အါဒၣ်တၢ်တက့ၢ် ဘၣ်ဃ့ထီၣ်ဝဲဒၣ် ပယီၤသုးတဖၣ်ဟးဆှၣ်တၢ်လၢဝ့ၢ်ပူၤ မ့ၢ်ထံၣ်တၢ်လီၤဆီန့ၣ် ဖီၣ်တီမၤဒၢၣ်တၢ်အဃိ ဘၣ်အိၣ်လၢဟံၣ်ပူၤ ဟးထီၣ်လၢတၢ်ချၢတဘူၣ်ဘၣ်အဂ့ၢ်န့ၣ် လီၢ်ကဝီၤကမျၢၢ်လၢအိၣ်ဝ့ၢ်ပူၤတဂၤစံးဝဲဒ်အံၤန့ၣ်လီၤ. တၢ်လီၢ်သ့ၣ်တဖၣ်န့ၣ်မ့ၢ်တၢ်လၢ အလီၤပျံၤလီၤဖုး အလီၤဘၣ်ယိၣ်အလီၢ်လီၤ. အဃိသတးဒီးန့ၣ် တၢ်လီၢ်သ့ၣ်တဖၣ်န့ၣ် မ့ၢ်ဒၣ်ကညီဟီၣ်ကဝီၤ ကညီတၢ်ပၢ ကညီအတၢ်လီၢ်တၢ်ကျဲလီၤ. အဃိသတးဒီးန့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်တခါလၢ အလီၤသးအုး လီၤသးဘၣ်ဒိဒိၣ်မး ပလီၢ်ပကျဲ ပတၢ်လီၢ်တၢ်ကျဲမးန့ၣ် ပအိၣ်က့ၤတဘူၣ်လၢၤဘၣ်. ပှၤဟဲမၤသံပှၤ ပှၤဟဲမၤပျံၤပှၤတုၤလၢပဒၢး တုၤလၢပဟီၣ်ကဝီၤ. အဃိသတးဒီးန့ၣ်ဒီး မ့မ့ၢ်လၢပသိၣ်ဒူသ့ၣ်တဖၣ်ဒုး ပတပာ်ဒ့ၣ်ပာ်ကမၣ်ဘၣ်. ဘၣ်မတၤဒ်လဲၣ် အသုဝဲသ့ၣ်တဖၣ်န့ၣ် ဂုာ်ကျဲးစၢးဝဲဒၣ်လဲၤလိၤလံ လၢအနီၢ်ကစၢ်ဒၣ်ဝဲ အမူအဒါန့ၣ် မၤဝဲဒၣ်လဲၣ်ကိၢ်လံ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးဒီးဝဲဒၣ်ဆူမဲာ်ညါ အဝဲစံးဝဲလၢမုၢ်နၤခီန့ၣ် အဝဲသ့ၣ်ဟးဆှၣ်တၢ်လၢဝ့ၢ်ပူၤ မ့ၢ်ထံၣ်ပှၤန့ၣ် သမံသမိးဖီၣ်ဝဲ တဘျီတခီၣ်န့ၣ် ထိဒီးတီၢ်ဝဲအိၣ်မးနီၤ. မ့မ့ၢ်ကမျၢၢ်လၢဃ့ထီၣ်တဖၣ်န့ၣ် လဲၤစံၣ်အိၣ်လၢတီအူတကပၤမးနီၤ. ပှၤလၢအိၣ်တ့ၢ်ဖဲဝ့ၢ်ပူၤတဖၣ်အံၤ အိၣ်လၢဟံၣ်ပူၤ ဟးထီၣ်လၢတၢ်ချၢတဘူၣ်ဘၣ်အဂ့ၢ်န့ၣ် စံးဝဲန့ၣ်လီၤ. ပယီၤသုးဖီၣ်သမံသမိးတီၢ်မၤဒၢၣ်လီၢ်ကဝီၤကမျၢၢ်အိၣ်ဝဲဘၣ်ဆၣ် တၢ်ခးလိာ်သးကဲထီၣ်ဝံၤအလီၢ်ခံ လီၢ်ကဝီၤကမျၢၢ်လၢအဃ့ထီၣ်တဖၣ်တနီၤန့ၣ် က့ၤကွၢ်အဟံၣ်အဃီအိၣ်ဝဲ, ဒီးလၢသၣ်တီ လ့ၣ်သိးကျဲ သၣ်တီတီအူကျဲတကပၤန့ၣ် တၢ်ဒုးမ့ၢ်ကဲထီၣ်န့ၣ် တၢ်ကးတံၢ်ကွံာ်ကျဲအိၣ်ဝဲဘၣ်ဆၣ် ကတီၢ်ခဲအံၤ တၢ်က့ၤအိးထီၣ်ကဒါကျဲလံ, ဒီးသိလ့ၣ်ဟးထီၣ်က့ၤလီၤအိၣ်ဝဲလံအဂ့ၢ်န့ၣ် လီၢ်ကဝီၤပှၤဟ့ၣ်တၢ်ကစီၣ်ဖိတဖၣ်စံးဝဲန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ် ယတတဲလၢအဂ့ၢ်ကျိၤလၢၤဘၣ်. ဖးဒုးနၢ်ဟူညီဒီပုၢ်ဒီဝဲၢ်သ့ၣ်တဖၣ် တၢ်အိၣ်သးတၢ်လၢအကဲထီၣ်သး လၢပထံလီၢ်ကီၢ်ပူၤ လၢ KIC ကညီတၢ်ကစီၣ်ကွဲးဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ယက အဝဲဒၣ် မၤကဒီးလၢအဂၤတခါကဒီး လၢ KIC လီၤ. အဝဲကွဲးဝဲဒၣ်လုၢ်ဖိထါဖိတခါ အခိၣ်တီန့ၣ်ကွဲးဝဲဒၣ် မ်တုၤအိၣ်လၢ်သုတစု, မ်တုၤအိၣ်လၢ်သုတစု. ဝံၤဘျီန့ၣ် ကွဲးဝဲဒၣ်ဒ်အံၤ, တၢ ကညီဖိလၢကီၢ်ပယီၤ အိၣ်ပှဲၤထဲတၢ်သံသတြီၤ, ပှၤသူၣ်က့ၣ်သးအၢတနီၤ မၤသံတၢ်စုခီၣ်တုၤလီၤ. ကွၢ်ဆိကမိၣ်ထံဆိကမိၣ်ဆး အိၣ်ဖျဲၣ်ထီၣ်အသးတဖၣ်, အဝဲန့ၣ်တိခိၣ်တခါ အိၣ်ဖျဲၣ်ထီၣ်အသးတဖၣ်ဘၣ် မၤသံတၢ် အစုခီၣ်တုၤလီၤ, တမ့ၢ်ပှၤဂၤဘၣ်, မ့ၢ်ပယီၤလီၤ. ခံ ကညီဖိအိၣ်လၢဟံၣ်ဃီ တလဲၤဒုးသုနီတဘျီ, ကမျၢၢ်ဖိအိၣ်ဒူသဝီ တအဲၣ်တၢ်ယာ်ချံၣ်ယာ်ဘီ, ယာ်ချံၣ်ယာ်ဘီ, သုရၢသုစၢသုသးက့ၣ် လီၤစိၤသးပ့ၤနီၣ်တန့ၢ်, အဝဲန့ၣ်မ့ၢ်ပယီၤလီၤ. သၢ မုၢ်နၤမုၢ်ဆါ အိၣ်မံဖုး, န့ၢ်လီၤလူၤကူၣ်ထီၣ်တချုး ထံလီၢ်ကီၢ်ပူၤအတၢ်ဒုး ကမျၢၢ်ဖိပှဲၤတၢ်သးအုး, ကလုာ်ဂ့ၢ်ဝီတၢ်ဂ့ၢ်ကီ လဲၤပူၤကွံာ်ပှၤတသ့ညီ. အဝဲအံၤမ့ၢ်ဝဲဒၣ် ထါနီၤ လၢဘၣ်တၢ်ကွဲးအီၤ လၢတၢ်အခီပညီတၢ်လဲၤခီဖျိတၢ်နီၢ်ကီၢ်နီၤသ့ၣ်တဖၣ်န့ၣ်လီၤ. လွံၢ်, ထံကီၢ်ဟးဂီၤပှဲၤတၢ်အၢ, အီၣ်အီကူသိးတဘံၣ်ဘၢ, ဃ့မှံဟးဖျိးအိၣ်ကနၢ, မီၤစိရိၤသူၣ်သးတဘျၢ, ပဟံၣ်ပဃီပဒ့ပီၤ ဆံးယံာ်မးကဘၣ်က့ၤဃီ. အဝဲအံၤန့ၣ် လဲၤကဒါက့ၤလၢပှၤစံၣ်အိၣ်ကမှံသ့ၣ်တဖၣ် အတၢ်တူၢ်ဘၣ်နီၤ, အိၣ်ဘၣ်လၢကစုကနၢဘၣ်ဟးစံၣ်အိၣ်ကိးသူၣ်နီၤ, ဆံးလဲၣ်ကက့ၤဘၣ်က့ၤလၢကစၢ်ဟံၣ်ဃီနီၤ. ယဲၢ်, တၢ်ဒုးတၢ်ယၤတဘှါရှဲ ကွၢ်တပူၤကီတပူၤခဲ ကျိချံပှၤသၣ်အသဟီၣ် မ့ၢ်တၢ်နးတၢ်ဖှီၣ်ပနီၣ်, ဃၣ်ခိၣ်ဃၣ်ခံကျိပိၢ်သီၣ်, တၢ်သံပျုၤကိးနံၤအိၣ်ထီၣ်. အဝဲအံၤမ့ၢ်လီၤ. ဒ်သိးဒီးတၢ်ကစီၣ်ဖဲယဖးပၠးသုဖဲမုၢ်ကီၢ်န့ၣ် တၢ်ကမၣ်တအိၣ်နီတမံၤဘၣ်, ပှၤလဲၤဖီၣ်ပှၤတီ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 ဂဲၤတုၤလၢ တကဲတကီလၢၤဘၣ်ဒီး လီၤသးကညီၤဒိၣ်မးနီၤ, ပှၤတဂၤန့ၣ် ယကနၣ်ကဘၣ်ဟးက့ၤဝဲဒၣ်လၢတၢ်ဆူးတၢ်ဆါ, ဟးက့ၤဝဲဒၣ်တသ့လၢၤဘၣ်ဒီး ကတၢၢ်ဒီးပှၤလဲၤခးသံကွံာ်အီၤ. ကဲ, ဃု အကတၢၢ်နီၤ, တၢ်သးအၢလၢသုသူၣ်လီၤ, မုၢ်တနံၤသုကထံၣ်အီၤ. အဝဲန့ၣ်မ့မ့ၢ်လၢပှၤခရံာ်ဖိတၢ်တဲတပကတဲလၢအၤမ့ၣ်နီၤ, မ်သုကထံၣ်က့ၤအီၤလၢအဆိအချ့တက့ၢ်. တၢ်ဆိၣ်ဃီၣ်မ့ၢ်တုၤနတီၤ, နွံစိၤနွံဃၣ်တဟးဂီၤ. အၤမ့ၣ်. တၢ်သူၣ်တဂ့ၤသးတဝါ, မ်တုၤအိၣ်လၢ်သုတသါ, မ်တုၤအိၣ်လၢ်သုတသါ, သုတကသါလၢၤတဂ့ၤ, ယကန့ၣ်န့ၣ် မ့ၢ်တုၤအိၣ်က့ၤသုဘျီန့ၣ် မ်သုတကသါလၢၤတဂ့ၤ, အခီပညီမ်သုကသံကွံာ်တက့ၢ်. ပှၤကွဲးတၢ်န့ၣ် လၢတၢ်အဲၣ်ကကွဲၢ်ကဘီ စီၤကျီၢ်ဖျါ, စီၤကျီၢ် ဝံသးစူၤ, စီၤကီၢ်ဖျါစ့ တီနီၢ်ဖိ, ဝံသးစူၤ ဖးတၢ်တခါကမၣ်ဖးဒိၣ်ညါ, စီၤကီၢ်ဖျါစ့တီနီၢ်ဖိ, 31 သလ့ၤ 2023. အဝဲအံၤမ့ၢ်ဝဲဒၣ် ခံခါ, တိခိၣ်တခါန့ၣ် တၢ်ကစီၣ်, ခံခါတခါန့ၣ် အဝဲ လုၢ်ဖိထါဖိ, မ့ၢ်ထါတခါလၢယဖးန့ၣ်ဒီး အဝဲဒၣ် ယအဲၣ်ဒိးဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီး, တဂီၤညါအံၤမ့ၢ်ဝဲဒၣ်တၢ်ကစီၣ် လၢဟဲဖးပၠးတဲပၠးသု ဒီပုၢ်ဒီဝဲၢ်သ့ၣ်တဖၣ်, ဒီးဟံးန့ၢ်ဝဲဒၣ်လၢ KIC အတၢ်ကစီၣ်ပူၤခဲလၢာ်န့ၣ်လီၤ. တၢ်ဘျုးလီၤ.